ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် အဝဲလၢယိၤတကပၤဘၣ်ဃးဒီး တၢ်ဒုးတၢ်ယၤလၢအကဲထီၣ်န့ၣ်ဒုး ယိၤသုးတကပၤလၢအသံန့ၣ် ယဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်လၢ YouTube ပူၤသ့ၣ်တဖၣ်လံ. ဖဲယတဲလီၤဝံၤန့ၣ်ဒီး ဖဲယတဲလီၤခါန့ၣ် သံသၢဂၤ, ယတဲလီၤဝံၤန့ၣ်ဒီး သံအါထီၣ်ကဒီးတဂၤ, အဃိသတးဒီးန့ၣ်ဒီး အဂ့ၢ်အကျိၤခီန့ၣ် ယတတဲအါထီၣ်ဒံးဘၣ်ခဲခါအံၤ, ယကပာ်တဲလၢခဲမနၤတစဲးဖိလၢမုၢ်နၤယီၤမး, ယကခိးကကွၢ်မ့ၢ်တၢ်ဆီတလဲကအိၣ်ထီၣ်တမံၤမံၤဒံးဧါ, မ့ၢ်သံကအါထီၣ်တဂၤဂၤဒံးဧါ, တၢ်ဘၣ်ဒိဘၣ်ထံးမၤသးဒ်လဲၣ်. လီၤလီၤဆဲးန့ၣ်ဒုး ခဲခါအံၤလၢယိၤသုးတကပၤန့ၣ် သံလွံၢ်ဂၤလံ လၢတၢ်ဒုးသၢသီအတီၢ်ပူၤအံၤန့ၣ်, အဃိသတးဒီးန့ၣ်ဒီး အဝဲန့ၣ်ယတဲပၠးဂုာ်တံၤသကိးလၢယိၤတကပၤ, ဘၣ်ဆၣ်နာ်က့ တၢ်ကစီၣ်တခါအံၤန့ၣ်ဒီး ခီဖျိလၢယိၤတကပၤသံန့ၣ်ဒုး လၢ Cambodia တကပၤ အတၢ်သံဒုးကဘၣ်အိၣ်ဒၣ်ခီက့ၤ, အဃိန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ Khaosod Online အဝဲပာ်ဖျါဝဲဒၣ်ဘၣ်ဃးဒီး Cambodia အတၢ်သံ တၢ်သုးလၢအသံသ့ၣ်တဖၣ်အံၤန့ၣ် တမ့ၢ်ပှၤသုးဖိယိယိဘၣ်. မ့မ့ၢ်ပှၤသုးဖိယိယိန့ၣ် လီၤဂာ်ဘၣ်ယၤလၢ တၢ်ကစီၣ်ပာ်ဖျါဝဲဒၣ်သံဘူးကတုၤ 100 လံဂၤ လၢ Cambodia တကပၤန့ၣ်, ဘၣ်မနုၤအဃိသတးလဲၣ် ပှၤလဲၤထံၣ်ချုးဝဲဒၣ်ပှၤ post လီၤတၢ်တဂၤ ဖဲလၢမုၢ်ဂီၤလံဧါ ဖိးလီၤဝဲဒၣ်ပှၤသံဘၣ်ယၤ 60 ဘျဲၣ် 70 ညါ, ဖိးလီၤဝဲဒၣ်ဝံၤန့ၣ်ဒီး ကၠိဖိထူသံဝဲဒၣ်လီၤ ဖိးလီၤကအိၣ်ယဲၢ်ပနံးလီၤ. အဃိသတးန့ၣ် ပှၤတယာ်ကွၢ်ဝဲဒၣ် လၢမုၢ်ဂီၤလံ 60 ဘျဲၣ်ဒုး တုၤလၢခဲခါအံၤန့ၣ်ဒုး ဘၣ်တဘၣ်ပှၤကထွဲးလၢ 100 ညါ ကတုၤလၢ 100 လံ. အဃိသတးဒီးန့ၣ်ဒီး ဖိးလီၤဝဲဒၣ်ဝံၤဒီးထူသံကွံာ်ဝဲ, အဝဲန့ၣ်သုးဖိယိယိ ဘၣ်ဆၣ်နာ်က့တၢ်တခါအံၤခီန့ၣ် တၢ်ကစီၣ်လၢအပာ်ဖျါဝဲဒၣ်န့ၣ် ပှၤလၢအသံသ့ၣ်တဖၣ်န့ၣ် မ့ၢ်ဝဲဒၣ် BHQ အသုး Bodyguard Headquarter. ကဲ တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Khaosod Online အဝဲကွဲးလီၤအခိၣ်တီတဲဝဲဒၣ် สะเทือนกองทัพเขมร สูญเสียสี่มือดี BHQ นายพลระดับสูงสองนาย จากเหตุปะทะ 8 ธันวา တၢ်လၢ สะเทือน န့ၣ် တထြုးတထြီ Cambodia အသုးမုၢ်န့ၣ် တထြုးတထြီဘၣ်မးအသး ဘၣ်မနုၤအဃိသတးလဲၣ် တဲဝဲဒၣ် အသုးခိၣ်လၢပတီၢ်ထီန့ၣ် သံကွံာ်ဝဲဒၣ်တနံၤဃီလွံၢ်ဂၤ, အသုးခိၣ်လၢအပတီၢ်လၢအထီန့ၣ်ခံဂၤ, ဝံၤဘျီန့ၣ်ဒီး လၢအပတီၢ်လီၤဖုၣ်တစဲးဖိန့ၣ် ခံဂၤခဲလၢာ်န့ၣ် လွံၢ်ဂၤဖဲတၢ်ဒုးဖဲမဟါတနံၤ လါထီၣ် 8 သီန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 9 12 2025 ဖဲဟါလီၤခီ 5 နၣ်ရံၣ် 55 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကကးအံၤ, တဲဝဲဒၣ်ဖဲလါထီၣ် 9 သီ 12 2025 န့ၣ်ဒီး တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢယိၤ ဒီး Cambodia အဘၢၣ်စၢၤအံၤန့ၣ် တၢ်ကစီၣ်န့ၣ်ဒီးပာ်ဖျါထီၣ်ဝဲဒၣ် သုးလၢအမ့ၢ်ဝဲဒၣ် BHQ ယိၤကိးဝဲဒၣ် กองบัญชาการองครักษ์ ကီၤလၤဝါကိးဝဲဒၣ်လၢ Bodyguard Headquarter ပှၤသ့ၣ်တဖၣ်အံၤန့ၣ် ယိၤတဲဝဲဒၣ် เป็นหน่วยทหารพิเศษ ติดอาวุธของประเทศกัมพูชา မ့ၢ် special သုး လၢစိာ်ဝဲဒၣ်တၢ်စုကဝဲၤလၢအဂ့ၤအဝါသ့ၣ်တဖၣ်လၢ Cambodia အကီၢ်, ပှၤသ့ၣ်တဖၣ်အံၤန့ၣ် တဲဝဲဒၣ် ขึ้นตรงต่อผู้บัญชาการทหารสูงสุด ပှၤသ့ၣ်တဖၣ်အိၣ်ဝဲဒၣ်လၢသုးခိၣ်အထီကတၢၢ်လၢ Cambodia အကီၢ်ပူၤ အတၢ်အံးထွဲကွၢ်ထွဲ ဝံၤဘျီန့ၣ် တဲဝဲ ทำหน้าที่รักษาความปลอดภัยระดับสูง ผู้นำระดับสูงอย่างฮุนเซน และตระกูลฮุน တဲဝဲဒၣ် BHQ အံၤန့ၣ် မ့ၢ်ပှၤလၢ ဟ့ၣ်ဝဲဒၣ်တၢ်ဘံၣ်တၢ်ဘၢ လၢထံကီၢ်ခိၣ်နၢ် အပတီၢ်ထီလၢ Cambodia အကီၢ်ပူၤ ဒ်အမ့ၢ် ฮุนเซน ဒီးအဒူၣ်ဖိထၢဖိသ့ၣ်တဖၣ် ဝံၤဘျီန့ၣ် တဲဝဲဒၣ် เป็นหน่วยที่มีความลับสูง มีอิทธิพล และมีความสามารถในการรบสูง ဒီးမ့ၢ်သုးတဖုလၢအိၣ်ဒီးအတၢ်ဘံၣ်တၢ်ဘၢရးမး အိၣ်ဒီးအစိကမီၤ, ဒီးမ့ၢ်သုးတဖုလၢအိၣ်ဒီးတၢ်သ့တၢ်ဘၣ်လၢတၢ်ဒုးတၢ်ယၤထီဒိၣ်အါန့ၣ်လီၤ. ထီဒိၣ်အါဂ့ၤဂ့ၤဒုး, နတိၢ်လိာ်သးလၢယိၤကျိဖးဒိၣ်ဒုး တမ့ၢ်နဘ့ၣ်လၢနဘ့ၣ်ထးဘၣ်ဒုး နကဘၣ်ကၢဝဲက့ၤသုန့ၣ် ပှၤတဂၤ, ယိၤသုးမးထွဲးလွံၢ်ဂၤလံဒုး Cambodia အသုး commando တသံဘၣ်ဒုး လဲၤသးကသ့ဝဲလဲၣ်. ယကနၣ်ဃီအကိးဝဲဒၣ် BHQ တခါအံၤန့ၣ်ဒုး, အပတီၢ်န့ၣ်ဒုး မ့မ့ၢ်လၢပကီၢ်သူလ့ၤသုးဒုး ကဘၣ်မ့ၢ်လၢခိၣ်ဖၢၣ်သူအပတီၢ်, တကးဒံးဘၣ် အဖံဘၣ်ခိၣ်န့ၣ် ကဘၣ်အိၣ်ဒီးသိးခွဲး, ကဘၣ်အိၣ်ဒီးတၢ်သ့ၣ်တဖၣ်န့ၣ်အဂီၢ်လီၤ ယဆိကမိၣ်. မ့ၢ်ပှၤသ့ပှၤဘၣ်လီၤလီၤဆီဆီလီၤ ပှၤသ့ၣ်တဖၣ်အံၤန့ၣ်, နပာ်တ့ၢ်လၢပှၢ်ကျါ 7 သီတသံဘၣ်, ပှၤသ့ၣ်တဖၣ်ကဘၣ်မ့ၢ်ကကန့ၣ် ယဆိကမိၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ BHQ အတၢ်လီၢ်န့ၣ် အိၣ်ဝဲဒၣ်အတၢ်လီၢ်လၢ ဒ်အံၤ ကွဲးလီၤဝဲဒၣ်လၢ โดยมีฐานที่มั่นอยู่ที่จังหวัดกันดาร ได้เสียชีวิตสี่คน จากเหตุปะทะเมื่อวันที่ 8 ธันวา ในพื้นที่อำเภอช่องจอม กระสัน จังหวัดพระวิหาร တဲဝဲဒၣ်တၢ်လီၢ်တၢ်ကျဲန့ၣ်ဒီး လၢအကိးဝဲဒၣ် จอมกระสัน လၢพระวิหาร သဝီန့ၣ် ကိးဝဲဒၣ်လၢ แปรกเรียง แขวง အိၣ်ဒၣ်အဆှဲးအဒ့န့ၣ် ကိးဝဲဒၣ် กำปงเซ็งนาน กรุงคาตามัง မတၤလၢယကိးတဘၣ်ထးခိၣ်ဘၣ် တၢ်လီၢ်တၢ်ကျဲတရံး ပတဲလၢဖုဖုန့ၣ်ဒီး လၢတၢ်တနံၤဃီအတီၢ်ပူၤန့ၣ်ဒီး အဝဲကွံာ်ကွံာ်ဒၣ်အထၢၣ်န့ၣ်လွံၢ်ဂၤ, တိခိၣ်တဂၤန့ၣ် တၢ်တဂၤန့ၣ် အလီၢ်လၤထီမး အ พล နီၤ, พลโท จินโจน တၢ်လၢ พลโท န့ၣ်ဒုး ဘၣ်ကိးကလဲၣ်နၤ အထီကတၢၢ်န့ၣ် พลเอก မး, အခီပညီဖုၣ်လီၤတကဲးဒီး พลโท လီၤ. အခီပညီသုးခိၣ်ဖးဒိၣ်တဂၤ จินโจน ခံဂၤတဂၤန့ၣ် พลจัตวา တၢ်တဂၤလီၤဖုၣ်တကဲးဖိ, ဘၣ်ဆၣ်သနာ်က့ဒီး အမဲာ်ညါန့ၣ် พล နီၤ ဖးဒိၣ်ညါ, พลจัตวา ยวง ซิง ဝံၤဘျီန့ၣ်ဒီး သၢဂၤတဂၤန့ၣ် တၢ်တဂၤန့ၣ် พันตรี အလီၢ်အလၤထီက့ၤ พันตรี เจมส์ ฤทธี လွံၢ်ဂၤတဂၤန့ၣ် အကတၢၢ်တဂၤန့ၣ်ဒီး พันตรี เฮง กอมซาน လွံၢ်ဂၤအံၤန့ၣ်ဒီး အဝဲ ကွဲးလီၤသးဝဲဒၣ် တနံၤဃီဃီ က့ၤဘီက့ၤမုၢ်ဝဲဒၣ် လၢတၢ်လီၢ်တပူၤဃီ လၢတၢ်ဆၢကတီၢ်တဘျီဃီန့ၣ်လီၤ. ဒီးက့ၤအါဂၤဒီးမုာ်စ့ဖိ, က့ၤတဂၤဒီးတယုၢ်တညိခဲကီး, မ့ၢ်ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤလၢပသ့ၣ်ညါဘၣ်န့ၣ်ဒီး ဟဲသးခီဖျိလၢ အဝဲဒၣ်တၢ်ကစီၣ်သန့တခါကိးဝဲဒၣ် Fresh News လၢ Cambodia အခိၣ်အမံၤဝဲဒၣ်လၢ စီၣ် စိဖံ အဝဲဖိးလီၤဝဲဒၣ်ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုး လၢ BHQ သၢဂၤအံၤန့ၣ် အတၢ်လဲၤပူၤကွံာ်ဟီၣ်ခိၣ် လၢတဟဲက့ၤနီတစိၤနီတဃၣ်လၢၤဘၣ်, နကိးနာ်က့ဒီး ရဲၣ်သံပၢ်ကၢ်တဟဲက့ၤလၢၤဘၣ်သ့ၣ်တဖၣ်အံၤန့ၣ် စီၣ် စိဖံ Fresh News အခိၣ်အံၤန့ၣ်ဒီး အဝဲဖိးလီၤပာ်ဖျါဝဲဒၣ် တၢ်သူၣ်အုးသးအုးဒိၣ်မး တဲဝဲဒၣ် တဲဝဲဒၣ်လၢပစံးထီၣ်ပတြၢၤနၤ, နမ့ၢ်ပ hero, နမ့ၢ်ပမၤထူရၣ်, ပပာ်ဖျါထီၣ်ဃုာ်တၢ်သူၣ်အုးသးကး လၢနတၢ်လဲၤပူၤကွံာ်တဘျီညါအံၤလီၤ. သုးခိၣ်ဖးဒိၣ်ကၠံကၠိနၢ ပအဲၣ်ဘၣ်နၤဘၣ်ဆၣ်နာ်က့ဒီး ပမၤတဘၣ်ဘၣ် တဲဝဲဒၣ်. ဒီးကၠံကၠိန့ၣ် ပသ့ၣ်ညါဘၣ်လၢတဲဝဲပှၤဝဲအံၤ အဝဲမ့ၢ်ဝဲဒၣ် ယိၤတဲဝဲဒၣ် หัวหน้าหน่วย BHQ အဝဲကဲဝဲဒၣ် BHQ အပတီၢ်ဖးထီအခိၣ်တဂၤညါ ဟ့ၣ်လီၤကွံာ်ဝဲဒၣ်အသးလၢတၢ်ဒုးတဘျီညါအံၤ လၢတၢ်ကဟုကယာ်ဝဲဒၣ် Cambodia ထံကီၢ်န့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢ เราจะจดจำวีรกรรมที่กล้าหาญของคุณสำหรับประเทศชาติ ပကသ့ၣ်နီၣ်ဘၣ်နၤ လၢနတၢ်သူၣ်ဒူသးဒူ လၢနမၤဘၣ်လၢထံကီၢ်တဘ့ၣ်အံၤ ဒီးနမၤဘၣ်စ့ၢ်ကီးပှၤသဝီဖိသ့ၣ်တဖၣ်. ဝံၤဘျီန့ၣ် တဲဝဲဒၣ် ขอให้ดวงวิญญาณของนายพลไปสุคติ မ်နဝံနကလၤသ့ၣ်တဖၣ်န့ၣ် ကက့ၤဘၣ်လၢအလီၢ်အမုၢ် ขอให้ดวงวิญญาณของท่านปกป้องกำลังของเรา မ်နဝံနကလၤန့ၣ် ကဟုကယာ် ပသုးမုၢ်သံၣ်ဘိသ့ၣ်တဖၣ် และแผ่นดินของเราจากการบุกรุกของโจร မ်နဝံနကလၤအံၤန့ၣ် ကကဟုကယာ်စ့ၢ်ကီးပထံပကီၢ် လၢပှၤအၢပှၤသီယိၤ အတၢ်ဂုာ်ဆူၣ်ပျိးဆူၣ်ပကီၢ်န့ၣ်လီၤ. အဝဲကိးဝဲဒၣ်ယိၤလၢပှၤအၢပှၤသီ တၢ်ဒဲးဘး ဒီး အဝံကလၤကဟုကယာ်တၢ်မ့ၢ်သ့န့ၣ်ဒုးဂ့ၤဝဲ, ယဆိကမိၣ်သးလၢနတၢ်က့ၤန့ၣ် တမ့ၢ်ဟဲက့ၤလၢၤဘၣ်, ယအက့ၤဖးထီလိာ်လီၤ. အဝံအကလၤနာ်က့န့ၣ် က့ၤပိာ်အခံလီၤ အတအိၣ်တ့ၢ်လၢၤဘၣ်ယဲ. အဝဲန့ၣ်ဒီးမ့ၢ်ဝဲဒၣ် စီၣ်စိဖံ Fresh News အခိၣ် အဝဲဖိးလီၤ ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုး ဒီးသုးခိၣ်ကၠံကၠိ မ့ၢ်ဝဲဒၣ် BHQ အသုးခိၣ်ဖးဒိၣ်တဂၤန့ၣ်လီၤ. အဝဲန့ၣ်ဒီးမၤတဘၣ်ဘၣ် ဒ်သိးဒီးယတဲန့ၣ်လီၤ တၢ်တမ့ၢ်ဘ့ၣ်လၢဘ့ၣ်ထးနီတဂၤဘၣ်, နခးယိၤသံဒ်ယိၤခးနၤကဘၣ်သံဝဲက့ၤ, အဃိသတးဒီးန့ၣ်ဒီး အဝဲန့ၣ်ပထံၣ်ဘၣ်လၢ တၢ်ကစီၣ်န့ၣ်ဒီး ပာ်ဖျါဃာ်ဝဲဒၣ် လၢယိၤ တၢ်ကစီၣ်တဘျုးခါညါ, အဃိသတးဒီးန့ၣ်ဒီး ယဆိကမိၣ်သး အကသံအါထီၣ်ဒံး, အကသံအါထီၣ်ဒံးတၢ်ဃီ, တဲထီၣ်တၢ်ဒီးတၢ်ကူတခါ ဖးစူၤဖးတံာ်တာ်ညါနၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢပဒုးသ့ၣ်ညါလီၤပသး လၢယိၤတဘျီဘျီ လၢ Cambodia တဘျီဘျီ, ဘၣ်မနုၤအဃိသတးလဲၣ် တၢ်လၢတၢ်ဒုးတၢ်ယၤန့ၣ်ဒုး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကဲထီၣ်ဝဲဒၣ်အသး လၢခံခီယၢ်ပၤလၢာ်သံဝဲဒၣ်န့ၣ်လီၤ. တမ့ၢ်သ့ထဲသံထဲယိၤဘၣ်, တၢ်လၢယိၤန့ၣ် တၢ်မ့ၢ်တဲလိၤလိာ်အိၣ်ဒီးအထံကီၢ်, အိၣ်ဒီးအဝဲ အခိၣ်အနၢ်လီၤတိၢ်လီၤဆီ အဃိသတးဒီးသံဒီးပာ်ဖျါလၢသံလီၤ, ဘၣ်ဒိဒီးပာ်ဖျါလၢဘၣ်ဒိလီၤ. တမ့ၢ်ဒ်သိးလၢ Cambodia ဘၣ် သံလီၤအုၣ်လီၤကျၢ်ဒီဒူၣ်ဒီထၢ တတဲလၢတသံနီတဂၤဘၣ် အတၢ်တခါန့ၣ် ပှၤထံဖိကီၢ်ဖိတအဲၣ်နီတစဲးဘၣ် တၢ်နၢအုၣ်နၢဖုးဒီဒီလါကလိကလီၤမး အဝဲမၤကဒီးလံ ကနၣ်ကွၢ်မ့ၢ်ကကးဘံၣ်ကးဘၢဒီးဝဲအသ့ၣ်ညါဘၣ်. ဒုးသ့ၣ်ညါပာ်ဖျါဆိပာ်စၢၤထဲအံၤလီၤ. တၢ်ဘျုး.